ပှၤအဝဲဆဲးကၤလီၢ်လံၤမ့ၢ်အိၣ်သ့ၣ် အဝဲဟ့ၣ်လီၤသ့နီၤ, အဝဲပှၤလၢမ့ၢ်အဲၣ်ဒိးမၤဘူၣ်ဆဲးကၤလီၢ်လံၤသ့ၣ် ပဟဲကၠီလီၤဒီး အဝဲပညီဟံးဝဲဒၣ် မ့ၢ်န့ၣ် ပဟဲနီၤဟ့ၣ်က့ၤပှၤလၢ အဝဲ ကိာ်ပူၤသ့ၣ်တဖၣ်နီၤ, ဆဲးကၤလၢသုတကၤလၢၤဘၣ်ဒီး အဝဲအဘျုးအိၣ်ဒံးနီၤ. ပဟဲတုၤလၢမိၤကၠိကၠိလံနီၤ. မ့ၢ်ဘၣ်တဲဘၣ်ကျဲ, တၢ်မ့ၢ်မၤဒၣ်ဝဲ, အခံဒၣ်ဝဲန့ၣၣ်. လၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, ပှၤနံၤညါထံၣ်လိာ်သးကဒီးလံ, အဝဲပအိၣ်လၢသ့ၣ်မီၤကူနီၤ, အဝဲမ့ၢ်န့ၣ် ပဟဲလၢတံၤတဂၤဒဲး, အဝဲမၤအီၣ်ဂ့ၤပှၤဆီတဘ့ၣ်မး, အဃိန့ၣ် အဝဲပဖီထီၣ်မ့ၤလံနီၤ, လၢဆၣ်ဃိးဆီဃဲခဲခဲ ပှၤဆီဝဲဖးန့ၢ်နီၤဝဲ, ဖးန့ၢ်ဖးတံၢ်လီၤဆီဝဲ, လီၤတံၢ်ကျါဝဲ, ပှၤတၢ်ကိၢ်နၤနီၤ အဝဲပကဟးဒိဟ့ၣ်ကွၢ်သုဖးတံၢ်ဒဲးလၢပှၤလီၤတံၢ် မ့ၢ်ယကးဒ်လၢတီခိၣ်ဒဲပူၤလီၤ. ဖဲအိၣ်လၢတီလၢဒဲနီၤ ကွၢ်ဝဲပပာ်အဝဲ သ့ၣ်မုၢ်ခိၣ်ဝၣ်ဝံၤလီၤဒီး ပမၤပာ်အံၤဝဲ ဘုၣ်ဒီးထိးဘုၣ်ဒီးဆီ အ့စ့နီၤဝဲ, ဘုၣ်ဘုၣ်ထီၣ်လၢဒဲပူၤ, လဲၤလဲၤ, ပဟဲဆှၢညါနီၤ, လဲၤလဲၤ, ပမ့ၢ်လၢဖိလၢလဲၤလီၤ အိၣ်ဒီးဝဲ ပုၢ်ဖိဝဲၢ်ဖိလၢသ့ၣ်မီၤကူနီၤ, ဝံၤလီၤလၢ အဝဲကမီၤဖိကျိနီၤ, လဲၤလဲၤ, လဲၤလဲၤ, ဖးတံၢ်ဂၤလီၤနီၤဒဲနီၤ, အဝဲဒၣ်တၢ်ဘျုးထံၣ်ဘၣ်တံၢ်, န့ၣ်တၢ်တူၢ်လိာ်မုာ်နၤ ပှၤကဟဲအီၣ်ဘၣ်မ့ၤလၢဖးတံၢ်ဒဲနီၤ, ခဲမိၢ်လၢ တၢ်ဒုးလၢတၢ်လီၢ်ခါ, မ့ၢ်မ့ၢ်မ့ၢ်, တဲကွံာ်ဖဲဖျၢၣ်ဘၣ် မ့ၢ်ယတၢ် တၢ်မ့ၢ်တၢ်ဒီး တၢ်ကၠီဝဲတဒိၣ်ဒီး လၢတၢ်ဒိၣ်နီၤ, တၢ်မ့ၢ်ဘူၣ်ညၣ် ညၣ်အိၣ်ဒီးဒိၣ်လီၤတၢ်လီၤ, မၤဒိၣ်ဝဲ, တၢ်မ့ၢ်အီၤန့ၣ် ယတတၢ်တဘၣ် ယမ့ၢ်တၢ်န့ၣ် ယပျၢ်နၤကထီၣ် ယတတၢ်တဘၣ်, မ့ၢ်မ့ၢ်မ့ၢ်, အဝဲဒၣ်ယဆိကမိၣ် ယမၢပှၤသူၣ်န့ၢ်ဃိဖဲဖျၢၣ်အံၤ တၢ်လၢပဖီထီၣ်မ့ၤနီၤ ပုၢ်ဖိဝဲၢ်ဖိ, အဝဲဒၣ် ဒ်သိးလၢကၠီဒုးဝဲ, ပုၢ်ဖိဝဲၢ်ဖိလဲၣ်နီၤ, ဆီဘ့ၣ်ဝံၤလံနီၤ အဝဲ လဲၣ် ဆၣ်တူၤကတုၤထီၣ်ဒီး အဝဲမိၢ်အံၤသၣ်ဒီးနီၤ, တုၤထီၣ်မိၢ်အံၤသၣ်အိၣ် လဲၤတတုၤဘၣ်လီၤ မ့ၢ်ကျဲဖးန့ၣ် မ့ၢ်လီၤကဝဲကံဘၣ်မူကါဆါ, ကဲ ပုၢ်ဖိဝဲၢ်ဖိ မ့ၤမံလံနီၤ မ့ၤတကပၢၤ, လဲၣ် တီ တီနမူကွံာ်ဝဲ, တၢ်မံလံ လၢန့ၣ်စံၣ်လီၤကစၢၢ်ခိၣ် ပလံၤလူၤဃီအံၤကွၢ်လီၤဒ်အံၤ တမ့ၢ်လၢအီၤန့ၣ် လၢတၢ်တဂၤအံၤ သ့ၣ်ညါတံၢ်ကဲးဖိ, တံၢ်ဖိနီၤ နၤအံၤသ့ၣ်ညါတံၢ်ကဲးဖိ, တၢ်အံၤဆိကမိၣ်လၢမ့ၢ် ကိရံယါမုၣ် မ့ၢ်လဲၣ် န့ၣ်ဝဲ မလဲၣ် အကၠိဖိလၢကလံၤလီၤ ကဲ ပကအီၣ်ဆိတဒူၣ်နီၤ ဝဲဒၣ်ပကအီၣ်ဒီးခဲကိးတဒူၣ်ဒီး, ယၤ ယၤ, တဒူၣ်ဝံၤဒူၣ် ဒူၣ်ဝံၤဒူၣ်နီၤ, မတၤတဂၤလီၤကဲသၢန့ၣ်နၤ, မတၤတဂၤလီၤခါက့ၤကၠီန့ၣ်နၤ ခါကၠီဝါ, တမ့ၢ်ကၠီမၤကၠီနီၤ, ပှၤဝဲအံသၣ်ဒုးသ့ၣ်ညါလီၤ အဘၣ်နီတမံၤဘၣ်, အဝဲန့ၣ်န့ၣ် ပမ့ၢ်တဲလၢ အမိၢ်ပၢ် နမိၢ်ပၢ်ကီၢ်ယပၢ် က့တမ့ၢ်ဧါ, နမိၢ်နပၢ်ကီၢ်ယပၢ်တမ့ၢ်ဧါ, မ့ၢ်ဘၣ်, ပညီလၢထံနုာ်ကျိ, ပမုၢ်ကီး, မ့ၢ်လၢယၤ, ကဲ ပုၢ်ဖိဝဲၢ်ဖိအံၤနီၤ အဝဲခဲဒီးပအီၣ်မ့ၤအီထံဝံၤလံနီၤ, ပဟဲဆ့ၣ်နီၤအိၣ်ဘှံးအိၣ်သါဃဲဃဲဃဲ, ကဲဝဲ မ်ပကထံၣ်က့ၤဒီးလိာ်သးလၢခံနီၤ, ပှၤန့ၣ်ဒီးလီၤတီလီၤဆီအိၣ်လၢၤဘၣ်, အိၣ်ဒၣ်လၢ အဝဲပဟဲဟးလိာ်ကွဲလၢဖါတံၢ်တဂၤ အဝဲအဒဲနီၤ, ဝံၤလီၤဒီးအဝဲတူၢ်လိာ်မုာ်ဝဲလၢဖီဆီတဘ့ၣ်နီၤ, ဒီးမ့ၤပှၢ်သံတကပၤဝဲ အီၣ်မ့ၤဆှၢညါကးပျံၢ် အီၣ်မ့ၤဝံၤဆ့ၣ်နီၤထ့သးတဂၤတဂၤတဂၤနီၤ.